ပူၤ ဘၣ်ဘီ ဒီးလီၢ်ပူၤလီၢ်ခိၣ်သ့ၣ်တဖၣ်အကလုာ်ကလုာ်, ဒီးတကးဒံးဘၣ်န့ၣ် ပထံၣ်လိာ်ဘၣ်ကဒီးပသး လၢနံၣ်အသီတနွံ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်အဃိဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတနံၤအံၤန့ၣ်မ့ၢ်ဝဲဒၣ်ပိာ်မုၣ်ကရၢတၢ်ဘါအဆၢကတီၢ်, ဒီးပှၤလၢကဘၣ်ဟ့ၣ်တၢ်ကစီၣ်န့ၣ်မ့ၢ်ဝဲဒၣ်ပိာ်မုၣ်ကရၢခိၣ်, ဒီးပိာ်မုၣ်ကရၢခိၣ်န့ၣ် ခဲအံၤန့ၣ် အဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, ဒီးအဝဲအိၣ်လၢတၢ်ဆါဟံၣ်ပူၤလီၤ. အဃိန့ၣ် ဖဲပဘါထုကဖၣ်တၢ်တဘျီလၢ်လၢ်န့ၣ် ပကသ့ၣ်နီၣ်ဘၣ် ပပိာ်မုၣ်ကရၢခိၣ်အနီၢ်ကစၢ်ဒၣ်ဝဲ လၢတၢ်ထုကဖၣ်န့ၣ်လီၤ. ဒီးလံာ်သးဝံၣ်လံာ်စီဆှံလၢ ပမိၢ်မိၢ်အနီၢ်ကစၢ်ဒၣ်ဝဲ ဖးဖျါထီၣ်ဝဲဒၣ်တၢ်သးဝံၣ်သ့ၣ်တဖၣ်စ့ၢ်ကီးန့ၣ် အဝဲ အမ့ၢ်ဒၣ်ပိာ်မုၣ်ကရၢခိၣ်ဃုထၢထီၣ်ဝဲမး, ပိာ်မုၣ်ကရၢခိၣ်ဃုထၢထီၣ်ဝဲ အဝဲအိၣ်ကတဲာ်ကတီၤအသးလၢကဟ့ၣ်တၢ်ကစီၣ်, ဃုထၢထီၣ်ဝဲလံာ်သးဝံၣ်လံာ်စီဆှံဒီး ယကဟ့ၣ်ဝဲဒၣ်မိၢ်မိၢ်ဒီး ယလံာ်စီဆှံလံာ်သးဝံၣ်နာ်က့န့ၣ် အဝဲတတူၢ်လိာ်ဝဲ အဝဲတူၢ်လိာ်ဝဲဒၣ် ပိာ်မုၣ်ကရၢခိၣ်အလံာ်သးဝံၣ်ဒီးအလံာ်စီဆှံန့ၣ်လီၤ. ဒီးတနံၤအံၤန့ၣ်မ့ၢ်ဝဲဒၣ်ပိာ်မုၣ်ကရၢတၢ်ဘါအဆၢကတီၢ်အဃိဒီး ပိာ်မုၣ်ကရၢတၢ်ဘါအဆၢကတီၢ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါပိာ်မုၣ်ကရၢလီၤ. မ့မ့ၢ်ကျဲးစၢးကရၢအဆၢကတီၢ်ဒီး ဘၣ်ဟ့ၣ်ဂံၢ်ဟ့ၣ်ဘါကျဲးစၢးကရၢလီၤ. ခးတၢ်အဆၢကတီၢ်ဒီး ဘၣ်ဟ့ၣ်ဂံၢ်ဟ့ၣ်ဘါဖိဒံဖိသၣ်သ့ၣ်တဖၣ်လီၤ. တဘျီတဘျီ ပတဘၣ်သူၣ်ဘၣ်သးလၢတၢ်ဂ့ၢ်သ့ၣ်တဖၣ်အံၤဘၣ်. ဒီးတနံၤအံၤန့ၣ် တၢ်လၢ လံာ်စီဆှံလၢယဃုထၢထီၣ်န့ၣ်မ့ၢ်ဝဲဒၣ်ဖဲ လံာ်မၤကူးအဆၢဒိၣ် 14 အဆၢဖိ 8, 9 တဲဝဲဒၣ်, ပိာ်မုၣ်အံၤဖဲအမၤသ့ဒီးမၤလုၢ်ဝဲလံ, ဟဲလူလီၤပာ်လီၤသိနၢမူအံၤလၢယနီၢ်ခိအလိၤလၢ ယကဘၣ်တၢ်ကူၣ်လီၤကွံာ်အီၤအဂီၢ်လီၤ. ဖဲမုၢ်ကၢၢ်န့ၣ် ပနၢ်ဟူဘၣ်လံ ပသရၣ်မုၣ် ခဲလၢာ်အနီၢ်ကစၢ်ဒၣ်ဝဲ အဝဲတၢ်အုၣ်အသး, တၢ်အုၣ်အသး အမ့ၢ်အတီလၢ အဝဲလဲၤခီဖျိဒီးကွၢ်ဆၢၣ်မဲာ်ဝဲ, ဒီးပကနၣ်အဝဲတၢ်အုၣ်အသးန့ၣ် မုာ်မးဒီး လီၤပျံၤဒိၣ်မးစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ယွၤအဘျုးအဖှိၣ် အဝဲမ့ၢ်မိၢ်တဂၤ, အဝဲမ့ၢ်ပိာ်မုၣ်တဂၤ, အဝဲမ့ၢ်မါတဂၤအသိးန့ၣ် အဝဲအတၢ်မ့ၢ်မါ အတၢ်မ့ၢ်မိၢ်န့ၣ် အဝဲမၤအမူဒါလၢလၢပှဲၤပှဲၤလၢဖိသ့ၣ်တဖၣ်အဂီၢ်, ဒီးဒ်အဝဲအတၢ်မ့ၢ်မါတဂၤအသိးစ့ၢ်ကီးန့ၣ် အဝဲမၤအမူဒါလၢလၢပှဲၤပှဲၤ လၢဟံၣ်ပူၤဃီပူၤ ဒ်အမ့ၢ်မါတဂၤအသိး, ဒီးဒ်အဝဲအတၢ်မ့ၢ်ပိာ်မုၣ်တဂၤအသိးစ့ၢ်ကီးန့ၣ် အဝဲဂုာ်ကျဲးစၢး အိၣ်ဒီးကတဲာ်ကတီၤအသးလၢ နီၢ်ခိတၢ်ကူတၢ်ကၤ တၢ်ကယဲၢ်ကယဲၢ် တၢ်ပာ်သူၣ်ပာ်သး တၢ်စံးတၢ်ကတိၤသ့ၣ်တဖၣ်ခဲလၢာ်ခဲဆ့ အဝဲန့ၣ် မ့ၢ်တၢ်တခါလၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်ပာ်သူၣ်ပာ်သးန့ၣ်လီၤ. လံာ်စီဆှံ တၢ်ဆၢကတီၢ်ဒ်လဲၣ်တစဲးဖိနာ်က့န့ၣ် ယကဟံးန့ၢ်တၢ်ဆၢကတီၢ်ထဲတစဲးဖိ ပကတဲလၢပိာ်မုၣ်သ့ၣ်တဖၣ်အဂ့ၢ်န့ၣ်လီၤ. လံာ်စီဆှံလၢယဖးဖျါထီၣ်ဝဲဒၣ် ဖးဖဲအဆၢဖိ 3 န့ၣ် ပာ်ဖျါထီၣ်ဝဲဒၣ်လၢ ဖဲ စီၤၡံမိၣ်အနီၢ်ကစၢ်ဒၣ်ဝဲ အိၣ်ဝဲဒၣ်လၢ ဖဲကစၢ်ယ့ၣ်ၡူးခရံာ် အဝဲအိၣ်ဝဲဒၣ်လၢပှၤဘၣ်တၢ်ဆါအၢစီၤၡံမိၣ်အဟံၣ်အဆၢကတီၢ်န့ၣ် ပိာ်မုၣ်အိၣ်ဝဲဒၣ်တဂၤ, ပိာ်မုၣ်တဂၤန့ၣ် ဟဲစိာ်ဝဲဒၣ်ပလီလၢၢ်ဝါတဖျၢၣ်, ဒီးပလီလၢၢ်ဝါတဖျၢၣ်န့ၣ်မ့ၢ်ဝဲဒၣ်သိနၢမူဒုၣ်ဒိၣ်ပှ့ၤဒိၣ်, ဒီးအဝဲဟဲဘျီန့ၣ် အဝဲဖှူဝဲဒၣ်ကစၢ်ယ့ၣ်ၡူးခရံာ်ဒီး အသိဒၣ်ထွါဝဲဒၣ်လၢအခိၣ်သူ, ဒီးဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်တဘျီဃီန့ၣ် ပာ်တ့ၢ်ပာ်ကမၣ်ဝဲဒၣ်ပိာ်မုၣ်တဂၤန့ၣ် တဲဒၣ် သိဝဲအံၤန့ၣ် မ့ၢ်လဲၤဆါလၢစ့န့ၣ် ကန့ၢ်ဝဲဒၣ်ဒ့နရံၤ 300 လံ, ကန့ၢ်ဝဲဒၣ်ဒ့နရံၤ 300 ဒီးစ့ 300 န့ၣ် နမ့ၢ်လဲၤဟ့ၣ်လီၤလၢမုၣ်ကမဲဖိဃဲ ဒီးပှၤဘၣ်ကီဘၣ်ခဲန့ၣ် ကကဲဘျုးဝဲဒၣ်ဒိၣ်မးန့ၣ်လီၤ. ဒီးဖဲန့ၣ်ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်အဝဲသ့ၣ်တဖၣ်န့ၣ် တဘၣ်မၤတံာ်တာ်ပိာ်မုၣ်တဂ့ၤ, ပိာ်မုၣ်အံၤဖဲအသ့န့ၣ် မၤလံ မၤဂ့ၤလံယၤလၢတၢ်ဂ့ၤတမံၤလံ, ပိာ်မုၣ်အံၤဖဲအသ့န့ၣ် မၤဂ့ၤလံယၤလၢတၢ်ဂ့ၤတမံၤလံ. ပှၤဖှီၣ်ဖိယာ်ဖိန့ၣ် အိၣ်ဒီးသုတဘိယူၢ်ဃီလီၤ. မ့မ့ၢ်ယဲဒၣ်အံၤန့ၣ် ယတအိၣ်ဒီးသုတဘိယူၢ်ဃီဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ် အပျဲၢ်အဘီၣ် ပှၤလၢအတီအပှၤသ့ၣ်တဖၣ်န့ၣ်လီၤ. ဒီး ပဝဲဒၣ်ပိာ်မုၣ်သ့ၣ်တဖၣ်န့ၣ်လီၤ, ပဘၣ်တၢ်ပာ်ပှၤဒ်ပမ့ၢ်ပှၤဂံၢ်စၢ်ဘါစၢ်, ဒီးပမ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ်သနာ်က့န့ၣ် ပတ့ၢ်စၢ်လီၤပဂံၢ်ပဘါအလီၢ်တအိၣ်ဘၣ်. ပတ့ၢ်စၢ်လီၤပဂံၢ်ပဘါအလီၢ်တအိၣ်ဘၣ်. ပမ့မ့ၢ်ပိာ်မုၣ်ဘၣ်ဆၣ်သနာ်က့န့ၣ် ပဘၣ်ပာ်ပိာ်ခွါပသး, ပဘၣ်ပာ်ပိာ်ခွါပသးစံးတၢ်န့ၣ် ပဘၣ်ပာ်ဆူၣ်ထီၣ်ပသး, ပဘၣ်ပာ်ဆူၣ်ထီၣ်ပသး, ဒီးဖဲတၢ်သ့အိၣ်ဒီးပှၤ, ဒီးဖဲပစုထံၣ်န့ၢ်တၢ်ဖံးတၢ်မၤတနံၤဂ့ၤတနံၤန့ၣ် ပကမၤအီၤအိၣ်ဒီးတၢ်ကူၣ်သ့တၢ်သးဆး, ဒီးဖဲအသ့န့ၣ် ပကမၤဂ့ၤမၤစၢၤတၢ်, ဖဲအသ့န့ၣ် ပကမၤအီၤလၢတၢ်သးဒူအပူၤန့ၣ်တက့ၢ်. အဝဲန့ၣ်မ့ၢ် ပိာ်မုၣ်သ့ၣ်တဖၣ်, မိၢ်သ့ၣ်တဖၣ်, မါသ့ၣ်တဖၣ် ကဘၣ်ပာ်သူၣ်ပာ်သးဝဲဒၣ်လၢတၢ်အိၣ်မူ, ဒီးပဆိကမိၣ်တဘျီလီၤ ယမ့ၢ်ပိာ်မုၣ်ဂံၢ်စၢ်ဘါစၢ်လီၤ, ယမၤတသ့ဘၣ်, ယမၤတဘၣ်ဘၣ်, ယမၤတမံၤဘၣ်, ယမၤတကဲဘၣ်, တဘၣ်မ့ၢ်ဒ်န့ၣ်ဘၣ်. ပဘၣ်ပာ်ဆိပသး, ပဘၣ်အိၣ်ဒီးတၢ်သူၣ်အိၣ်သးအိၣ်ဆး, ဖဲပသ့န့ၣ် ပကမၤအဂ့ၤကတၢၢ်န့ၣ်တက့ၢ်. ဒ်န့ၣ်အသိး ကစၢ်ယွၤတ့လီၤဝဲဒၣ်ပိာ်မုၣ်သ့ၣ်တဖၣ်, ဒီးဆိၣ်ဂ့ၤပှၤ, ဒီးဆိၣ်ဂ့ၤဝဲဒၣ်ပှၤပိာ်မုၣ်သ့ၣ်တဖၣ်, လၢလံာ်စီဆှံပူၤန့ၣ် ပိာ်မုၣ်အိၣ်ဝဲဒၣ်အါဂၤအဂ့ၢ်န့ၣ် ပထံၣ်ဘၣ်လၢကစၢ်ယွၤဆိၣ်ဂ့ၤအဝဲသ့ၣ်လီၤလိၢ်လီၤလးမး. ဘၣ်မနုၤလဲၣ်န့ၣ် အဝဲသ့ၣ်ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအပာ်ဒိၣ်ကစၢ်ယွၤ, မ့ၢ်ပှၤသ့ၣ်တဖၣ်လၢအအဲၣ်ကစၢ်ယွၤ, မ့ၢ်ပှၤသ့ၣ်တဖၣ်လၢအအဲၣ်ပှၤလၢအဃၢၤ, ဒီးထီဘိန့ၣ်စံးထီၣ်ပတြၢၤကစၢ်ယွၤ, ဒီးအဝဲသ့ၣ်ဘၣ်ဆိၣ်ဂ့ၤခီဖျိလၢ အဝဲသ့ၣ်ဟံးဃာ်ဝဲဒၣ်အလုၢ်အပှ့ၤ, အဝဲသ့ၣ်ဟံးဃာ်ဝဲဒၣ်အလုၢ်အပှ့ၤအဃိန့ၣ် အဝဲသ့ၣ်ဘၣ်ဆိၣ်ဂ့ၤ. အဃိဒီးပဝဲဒၣ်ပိာ်မုၣ်သ့ၣ်တဖၣ်, ပဝဲဒၣ်မိၢ်သ့ၣ်တဖၣ်, ပဝဲဒၣ်မါသ့ၣ်တဖၣ်န့ၣ် ပဘၣ်ဟံးဃာ်ပလုၢ်ပပှ့ၤ, ပဘၣ်ဟံးဃာ်ပလုၢ်ပပှ့ၤ, ပဝဲဒၣ်တနီၤနီၤန့ၣ် ပအိၣ်ဒီးပလုၢ်ပပှ့ၤအါမး, ဘၣ်ဆၣ်သနာ်က့ဒီး ပတဟံးဃာ်ပလုၢ်ပပှ့ၤသ့ၣ်တဖၣ်ဘၣ်, ပတဟံးဃာ်ပလုၢ်ပပှ့ၤသ့ၣ်တဖၣ်ဘၣ်အဃိန့ၣ် ပလုၢ်ပပှ့ၤသ့ၣ်တဖၣ်စံၣ်လီၤစှၤလီၤဝဲဒၣ်. အဃိန့ၣ် ပမ့ၢ်ပိာ်မုၣ်မ့ၢ်ဂ့ၤ, ပမ့ၢ်မါ, ပမ့ၢ်မိၢ်မ့ၢ်ဂ့ၤန့ၣ် ပဘၣ်ပာ်လုၢ်ပာ်ပှ့ၤလီၤပတၢ်မ့ၢ်တၢ်, ပမ့ၢ်ပာ်လုၢ်ပာ်ပှ့ၤလီၤပတၢ်မ့ၢ်တၢ်ဒီး ပကအိၣ်ဒီးပလုၢ်ပပှ့ၤ, ပကအိၣ်ဒီးပလုၢ်ပပှ့ၤန့ၣ်လီၤ. ဒီးပဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် ပလိၣ်ဘၣ်ကစၢ်ယွၤကပၢပှၤလၢပတၢ်အိၣ်မူအပူၤ, အဃိန့ၣ် ပသ့ၣ်ညါဘၣ် ပိာ်မုၣ်လၢပျၢၤသ့ၣ်တဖၣ်, ပိာ်မုၣ်လၢပျၢၤသ့ၣ်တဖၣ်န့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအဝဲသ့ၣ်, ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢပစိၤပဆၢကတီၢ်ခဲအံၤဟီဒ်န့ၣ် ပဝဲဒၣ်ပိာ်မုၣ်ပိာ်မုၣ်သ့ၣ်တဖၣ်န့ၣ် ပတဘၣ်တၢ်ဆီၣ်တံၢ်မၤနၢၤပှၤဘၣ်. ပဝဲဒၣ်ပိာ်မုၣ်သ့ၣ်တဖၣ်န့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဒ်သိးဒီး ပှၤပိာ်ခွါသ့ၣ်တဖၣ်အဃိန့ၣ် ပဘၣ်စံးဘျုးကစၢ်ယွၤ လၢကတဲာ်ကတီၤဝဲဒၣ်တၢ်ဆိၣ်ဂ့ၤလၢပဂီၢ်, ဒီးဒ်ပန့ၢ်ဘၣ်တၢ်ခွဲးတၢ်ယာ်အသိးန့ၣ် မ်ပကမ့ၢ်ပိာ်မုၣ်သ့ၣ်တဖၣ်လၢ အကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပဟံၣ်ဖိဃီဖိအဂီၢ်, လၢပပှၤကလုာ်အဂီၢ်, လၢပတၢ်အိၣ်ဖှိၣ်အဂီၢ်, လၢတၢ်သးခုကစီၣ်အဂီၢ်န့ၣ်တက့ၢ်. ဒီးပကမၤလိဝဲဒၣ်ပိာ်မုၣ်တဂၤခံဂၤအဂ့ၢ်လီၤ. ပိာ်မုၣ်ဒ်အိၣ်ဝဲဒၣ်တဒူၣ်ဂၤဘၣ်ဆၣ်သနာ်က့န့ၣ် ပမ့ၢ်တဲထီဒီး ထီလီၤပတိၢ်တန့ၢ်ဘၣ်လီၤ. ပိာ်မုၣ်တဂၤန့ၣ် နီၢ်အဘံကါယံလး, နီၢ်အဘံကါယံလးဒီး ပနၢ်ဟူအဂ့ၢ်ခဲအံၤခဲအံၤလီၤ. နီၢ်အဘံကါယံလးန့ၣ် မ့ၢ်ဝဲဒၣ်ပိာ်မုၣ်ဒ်လဲၣ်တဂၤလဲၣ်. နီၢ်အဘံကါယံလးန့ၣ် မ့ၢ်ပိာ်မုၣ်လၢအကူၣ်တၢ်သ့, မ့ၢ်ပိာ်မုၣ်လၢအိၣ်ဒီးတၢ်သူၣ်ဆးသးဆး, မ့ၢ်ပှၤလၢအဒိးတၢ်ဂ့ၤ, မ့ၢ်ပှၤလၢအဃံလၤလၢနီၢ်ခိနီၢ်သး, အဝဲန့ၣ်နီၢ်အဘံကါယံလးအတၢ်ဂ့ၤ, ဒီးအဝၤဟါန့ၣ် အမံၤမ့ၢ်ဝဲဒၣ်လၢစီၤနၤဘလး, စီၤနၤဘလးအဝၤဟါန့ၣ် အိၣ်ဒီးတၢ်သူၣ်ထီထီသးထီထီ, တၢ်သူၣ်အၢသးသီ, ဒီးအဝဲမ့ၢ်ပှၤထူးပှၤတီၤတဂၤ, တဘျီန့ၣ်ဖဲစီၤဒၤဝံး အမံၤပှၢ်လူၤဃုမၤသံအီၤန့ၣ် စီၤဒၤဝံးဒီးအခ့အပှၤသ့ၣ်တဖၣ်လၢဃ့ဝဲလၢပှၢ်လၢ်ကျါ, ဖဲန့ၣ်ခါန့ၣ် ထံၣ်ဝဲဒၣ်လၢစီၤနၤဘလး အခ့အပှၤသ့ၣ်တဖၣ်န့ၣ် ကွၢ်အသိလၢပှၢ်လၢ်ကျါန့ၣ် အဝဲသ့ၣ်လဲၤအံးထွဲကွၢ်ထွဲဝဲ တိစၢၤမၤစၢၤဝဲ ဟ့ၣ်ဒုးအီၣ်ဝဲအဆူၣ်အဆါသ့ၣ်တဖၣ်, ဒီးတဘျီန့ၣ် ဖဲစီၤဒၤဝံး ဒီးအခ့အပှၤသ့ၣ်တဖၣ် တၢ်အီၣ်တၢ်အီတအိၣ်ဘၣ်အခါန့ၣ် စီၤဒၤဝံးမၢဝဲဒၣ်အခ့အပှၤသ့ၣ်တဖၣ် လဲၤဃ့ဝဲဒၣ်တၢ်အီၣ်တၢ်အီလၢစီၤနၤဘလးအအိၣ်, ဒီးစီၤနၤဘလးန့ၣ် တဲဆၢအီၤလၢ တၢ်သူၣ်ဒိၣ်သးဖှီၣ် ပတဟ့ၣ်နၤဘၣ်နၤ စီၤဒၤဝံးန့ၣ် မတၤပတသ့ၣ်ညါဘၣ် တဟ့ၣ်အီၤဘၣ်, ဒီးဖဲန့ၣ်န့ၣ် စီၤဒၤဝံးအပျဲၢ်အကျါတဂၤန့ၣ် အဝဲ သ့ၣ်ညါဝဲဒၣ်လၢစီၤဒၤဝံးန့ၣ် အသးထီၣ်တၢ် မ့ၢ်နၢ်ဟူတၢ်ဂ့ၢ်ဝဲန့ၣ်န့ၣ် အသးထီၣ်တၢ်အဃိန့ၣ် အဝဲသ့ၣ်ညါဝဲဒၣ် အဝဲလဲၤတဲဝဲဒၣ်စီၤနၤဘလးအမါလၢ တၢ်ဂ့ၢ်တၢ်ကျိၤလၢအကဲထီၣ်အသးသ့ၣ်တဖၣ်ခဲလၢာ်ခဲဆ့ဒီး ဖဲန့ၣ်န့ၣ် အဘံကါယံလးန့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီ ကတဲာ်ကတီၤဝဲဒၣ်တၢ်လၢအလိၣ်သ့ၣ်တဖၣ်ခဲလၢာ်ခဲဆ့ဒီး ဟဲဆှၢဝဲဒၣ်ဆူ စီၤဒၤဝံးအအိၣ်, ဒီးအဝဲမၤချ့ချ့, ဒီးဟဲဆှၢဝဲဒၣ်ဆူစီၤဒၤဝံးအအိၣ်ဒီး စီၤဒၤဝံးတုၤလၢအထံၣ်လီၤဝဲဒၣ် နီၢ်အဘံကါယံလးဟဲစိာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အဝဲအသးကပၢၤလီၤဝဲဒၣ်, အသးခုၣ်လီၤဝဲဒၣ်, လၢအဝဲခီၣ်ထံးန့ၣ် ကလဲၤမၤသံဝဲဒၣ်စီၤနၤဘလးဒီး အဟံၣ်ဖိဃီဖိခဲလၢာ်ခဲဆ့ ဘၣ်ဆၣ်သနာ်က့ဒီး ခီဖျိလၢနီၢ်အဘံကါယံလးန့ၣ် မ့ၢ်ပှၤတဂၤလၢအလဲၤမၤဆိတၢ်အဃိန့ၣ် မၤခုၣ်လီၤဝဲဒၣ်စီၤပၤအသး, အဃိန့ၣ် အဟံၣ်ဖိဃီဖိန့ၣ် ပူၤဖျဲးဝဲဒၣ်လၢတၢ်သံန့ၣ်လီၤ. အဃိန့ၣ် နီၢ်အဘံကါယံလးန့ၣ် မ့ၢ်မါလၢအ အစဲးနီၤတဂၤ, မ့ၢ်မါလၢအစဲးနီၤတဂၤလီၤ. အဝဲမၤတၢ်သ့အါမး, အဝဲကတိၤတၢ်သ့က့ၤ, ထီဘိန့ၣ် အဝဲအိၣ်ကတဲာ်ကတီၤအသးလၢကကူးဆါအသးလၢအဟံၣ်ဖိဃီဖိအဂီၢ်, ဒ်သိးဒီးတၢ်အၢတၢ်သီသ့ၣ်တဖၣ် သုတဟဲဘၣ်အဟံၣ်ဖိဃီဖိတဂ့ၤန့ၣ်လီၤ. အကိးပဝဲဒၣ်မိၢ်သ့ၣ်တဖၣ်, မါသ့ၣ်တဖၣ်, ပိာ်မုၣ်သ့ၣ်တဖၣ်, ထီဘိန့ၣ် ပကဘၣ်အိၣ်ကတဲာ်ကတီၤပသး, ဒ်သိးဒီးတၢ်အၢတၢ်သီ, တၢ်ကီတၢ်ခဲသ့ၣ်တဖၣ် သုတဟဲဘၣ်ပဟံၣ်ဖိဃီဖိတဂ့ၤ, ပကဘၣ်ခိးတြီဆၢအီၤဒ်လဲၣ်ဒ်လဲၣ်န့ၣ် ပဘၣ်အိၣ်ကတဲာ်ကတီၤပသးထီဘိ, ဒီးထီဘိန့ၣ် ဒ်ပမ့ၢ်မိၢ်အသိးန့ၣ် မါအသိးန့ၣ် ပိာ်မုၣ်အသိးန့ၣ် တၢ်လၢပမၤသ့န့ၣ် တၢ်လၢပဘၣ်ဖးကစၢ်ယွၤအကလုၢ်ကထါ, ပဘၣ်ကယၢကယဲပသးလၢကစၢ်ယွၤအကလုၢ်ကထါ, လၢနီၢ်ခိန့ၣ် ပကယၢပကယဲပသး, ဒီးပဒိးတၢ်ဂ့ၤ ပဒိးတၢ်ဃံလၤအသိးန့ၣ် လၢနီၢ်သးစ့ၢ်ကီးန့ၣ် ပဘၣ်ကယၢကယဲပသးလၢကစၢ်ယွၤအကလုၢ်ကထါ, ပမ့ၢ်ဃံလၤလၢနီၢ်ခိဒီး ပမ့ၢ်ဃံလၤလၢနီၢ်သးန့ၣ် ဖဲပှၤဂၤထံၣ်ဘၣ်တဘျီဂ့ၤတဘျီဂ့ၤန့ၣ် ကထုးသူၣ်ထုးသးဝဲဒၣ်, ကထုးသူၣ်ထုးသးဝဲဒၣ်ပှၤဂၤန့ၣ်လီၤ. အဃိန့ၣ် ကဟ့ၣ်ဂံၢ်ဘါတစဲးလီၤ. ပဝဲမိၢ်သ့ၣ်တဖၣ် ထီဘိန့ၣ် ပကတဲာ်ကတီၤပသး, ပကယၢကယဲပသးလၢနီၢ်ခိန့ၣ် ဒ်သိးပကွံာ်ဒီး အဝဲဒိးတၢ်ဂ့ၤမးလီၤ. အဝဲ ဟံၣ်ဖိဃီဖိ ရှဲဒဲကဆှၢဒီး ဃုသီၣ်ဃံဃံလၤလၤ ဖျါယံာ်ဖျါက့ၤ အဲၣ်မး ယကွၢ်ဂ့ၤမး အဝဲန့ၣ်အဃံလၤလၢနီၢ်ခိ, ဒီးလၢသူၣ်လၢသးစ့ၢ်ကီးန့ၣ် အဝဲမ့ၢ်ပှၤလၢအဃံလၤတဂၤ ကိးနွံဒဲးန့ၣ် အဝဲအဖုအမိၢ် အမိၢ် အဖိခွါအဖိအလံၤ ဖဲမၤယီၤကိးနွံဒဲး, နကွၢ်န့ၣ်ကဲထီၣ် ဒိဂ့ၤတဲာ်ဘၣ် ယဆိကမိၣ်တဘျီဘျီ ယနီၢ်ကစၢ်ဒၣ်ယဲန့ၣ်မး ယမ့ၢ်မိၢ်တဂၤန့ၣ် ယတၢ်သိၣ်ဖိသိၣ်လံၤအိၣ်စ့ၢ်ကီး, ဖိမုၣ်ဖိခွါ ဟဲဘူၣ်ထီၣ်ဘါယွၤ, ယသိၣ်လီၤ ဘၣ်ဆၣ်န့ၣ် ယတၢ်သိၣ်န့ၣ် အစိကမီၤတထဲသိးဒီး ပဖံအဖီ, ပဖံအဖီန့ၣ် အတၢ်သိၣ်ဖိသိၣ်လံၤ အတၢ်အံးထွဲကွၢ်ထွဲ အတၢ်ကဟုကယာ် အတၢ်ကတဲာ်ကတီၤလၢဟံၣ်ဖိဃီဖိန့ၣ် မ့ၢ်တၢ်ဒုးတၢ်ပှဲၤလီၤ. တၢ်ဃံတၢ်လၤလၢနီၢ်ခိဒိၣ်အသိးန့ၣ် တၢ်ဃံတၢ်လၤလၢသူၣ်လၢသးစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဃိဒီး မ်ကစၢ်ယွၤကဆိၣ်ဂ့ၤအကလုၢ်ကထါဒီး မ်ကစၢ်ယွၤကဆိၣ်ဂ့ၤပဝဲဒၣ်မိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ် မါသ့ၣ်တဖၣ် ပကမ့ၢ်မိၢ်သ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ် ပကမ့ၢ်မါလၢအလုၢ်ဒိၣ်ပှ့ၤဒိၣ် ပကမ့ၢ်ပိာ်မုၣ်သ့ၣ်တဖၣ်လၢ အကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ဟံၣ်ဃီအဂီၢ် လၢပပှၤကလုာ်အဂီၢ်လၢတၢ်သးခုကစီၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.